ဂၤစၤဟီၣ်ကဝီၤအပူၤ ပှၤလၢဟါမၢ်က့ၤဖီၣ်အီၤတဖၣ် ကထူၣ်ဖျဲးထီၣ်အဂီၢ် အံၣ်စရ့လးကိတိာ်ခိၣ်ကျၢၢ် Benjamin Netanyahu တဲဝဲလၢ ကထီၣ်ဒုးဆူၣ်ထီၣ်ဂၤစၤအဂ့ၢ်န့ၣ်လီၤ. နံၣ်လၢကဟဲပူၤ လၢသုးဂ့ၢ်ဝီမ့ၢ်ဂ့ၤ, ထံရူၢ်ကီၢ်သဲးအဂ့ၢ်ဝီတကပၤမ့ၢ်ဂ့ၤ, ကဟ့ၣ်ဟါမၢ်တဖၣ်တၢ်ဆီၣ်သနံးအဂ့ၢ် Benjamin Netanyahu တဲလီၤဝဲဒ်န့ၣ်ဖဲ ပှၤဂျူးဖိအတၢ်အိၣ်ကသူၣ် Passover မုၢ်ပှဲၤတခါအပူၤန့ၣ်လီၤ. ပှၤလၢဘၣ်တၢ်က့ၤဖီၣ်တဖၣ် ကထူၣ်ဖျဲးထီၣ်အဂီၢ် မ့ၢ်ဒၣ်ထဲကျဲအံၤတဘိလီၤအဂ့ၢ် အံၣ်စရ့လးကိတိာ်ခိၣ်ကျၢၢ်တဲလီၤဝဲဘၣ်ဆၣ် တတဲဖျါဝဲတၢ်ဂ့ၢ်လီၤတံၢ်လီၤဆဲးဘၣ်. အံၣ်စရ့လးကလံၤထံးတကပၤ ဖဲလါနိၣ်ဝ့ဘၢၣ် 7 သီနံၤ ဟါမၢ်နုာ်လီၤဒုးတၢ်အပူၤ ပှၤလၢဘၣ်တၢ်က့ၤဖီၣ်အီၤတဖၣ် ဘၣ်တၢ်ဖီၣ်ပာ်အီၤဖဲ ဂၤစၤကလံၤထံး ဝ့ၢ်ရၤဖၣ်န့ၣ်လီၤ. တၢ်ဒုးအဂီၢ် တၢ်ရဲၣ်တၢ်ကျဲၤလၢတကဘၣ်မၤတဖၣ် သုးရိၣ်မဲခိၣ်ကျၢၢ်ပာ်ပှၤကျဲလံအဂ့ၢ် ထံသုး သုးပာ်တၢ်ပၢ ထံသုး သုးခိၣ်ကျၢၢ်ဒိၣ်စိ Daniel Hagari တဲလီၤဝဲန့ၣ်လီၤ. တုၤလၢပှၤလၢဘၣ်တၢ်က့ၤဖီၣ်ခဲလၢာ် ကဟဲက့ၤတုၤဆူဟံၣ်အဂီၢ် ကနုာ်လီၤတၢ်ဒုးအဂ့ၢ်တဲဝဲလီၤ. အံၣ်စရ့လးကိတိာ်ခိၣ်ကျၢၢ်တဲဝဲလၢ ဟါမၢ်တဖၣ်အိၣ်ခူသူၣ်ဝံၤ ကထီၣ်ဒုးဝ့ၢ်ရၤဖၣ်အဂ့ၢ် တဲဝဲတလီၢ်လီၢ်လီၤ. အံၣ်စရ့လးအသိၣ်မှံ အမဲရကၤပာ်ဃုာ်ထံဂုၤကီၢ်ဂၤတဖၣ်စ့ၢ်ကီး ဖဲတဲဆီၣ်တခူထီၣ်ဝဲလၢ ကမၤဝဲသ့သ့ဘၣ်ဘၣ်အကတီၢ် အံၣ်စရ့လးကိတိာ်ခိၣ်ကျၢၢ်အတၢ်တဲတဖၣ်ဟဲအိၣ်ထီၣ်ဝဲန့ၣ်လီၤ.